สวัสดีครับ ဂီၤနံၤဟါလၢအဂ့ၤ FC လီၤအဲၣ်ဒီး ပရံသးဒိၣ်တၢ်ဂ့ၢ်ကိးဂၤနီၤ, တနံၤညါဒီးပဟဲတိကးလီၤတၢ်လီၤလံနီၤ, ဘၣ်ဆၣ်ဒီးတနံၤညါယကဟဲ မၤဂ့ၤဝဲတမုၢ်တကိးတၢ်တမံၤနီၤ, ယကလဲၤဒိးအီၣ်ဒိကအိနီၤ, ယကလဲၤအီၣ်ဒိကအိန့ၣ် ယတၢ်ဒိးန့ၣ်မၤသးယဲနီၤ, မၤသးယဲနီၤ, ခဲကိးယကမၤပျးတမုၢ်တကိးနီၤ, ယကဆဲးလီၤပျးတမုၢ်တကိးနီၤ, ဘၣ်ဆၣ်ယကလဲၤဒိးဒီးယုၢ်တဒု, ယုၢ်တဒုနီၤ, တၢ်လၢဒိကအိဒုး မ့ၢ်ထံၣ်လီၤယုၢ်ဒုး နဒွးဘၣ်ယၤ, ကဟဲအီၣ်ယုၢ်ဒုးထံဆးလံနီၤ, ကဲ, အိၣ်ခိးကွၢ်လၢ ယကဆဲးပျးဂ့ၤဝဲတမုၢ်တကိးနီတထံၣ်နီၤ, တမုၢ်တကိးသ့ၣ်နီၤ, ယကမၤပျးတမုၢ်တကိးသ့ၣ်ကဲ, ဟဲဒုးအီၣ်မ့ၢ်ဘိကဲ, ပှၤသ့ၣ်နီၤ အဝဲနီၤ, အတယဲၢ်ဃၢနီၤ, အမ့ၢ်ထံးတံၢ်သးဖဲအံၤနီၤ, ဒ်ယၤအံၤ, တၢ်တဘ့ၣ်မ့ၢ်ထံးတံၢ်သးန့ၣ်, ဒါန့ၣ် အဝဲ ကဘုးထီဖဲကဲ ကဆဲးပျးအီၣ်တမုၢ်တကိးစဲးဖိနီၤ, ဘၣ်ဆၣ်ဒီးဝဲ တၢ်ကူၣ်တၢ်ကဲန့ၣ်, အူ, ဃၢတံၢ်မးန့ၣ်မုၢ်, အူ, OK, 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 ဘၣ်ဆဲးယၤနီၤ တမုၢ်တကိးနီၤ, တၢ်မ့ၢ်သးယဒိပျး တမုၢ်တကိးလၢညါလီၤလံ, တၢ်ဘ့ၣ်န့ၣ်ဘၣ်ဝံပဲာ်အီၣ်စဲးဖိ, ဒီးမ့ၢ်ဘိယဝံပဲာ်စဲး, မၤဘုးထီစဲးလီၤအံၤ, ဘုးထီစဲးလီၤနီၤ, ဘုးထီတစဲးဖိလီၤ, ခီၣ်ထံးနီၤ, ဝဲတဘၣ်, ဝဲဘၣ်ဆူလၢယၤလံ, ဝဲ ဘၣ်ဆူလၢယၤလံ ဘၣ်ဆူလၢယၤလံ, ခီၣ်ထံးခီၣ်ထံးမၤထံၣ်တမုၢ်တကိး, မ့ၢ်လိၣ်ယၤလံ အ့ၣ်အ့ၣ် တၢ်ကါအံၤဒီးမၤလၢ မ့ၢ်ဝဲလဲၣ်, အံၤကဘၣ်အိၣ်ကဲနီၤ, ပှၤတမုၢ်တကိးနီၤ, အဝဲယုၢ်တဒုန့ၣ်ကဘၣ်အိၣ်ဖဲအံၤ, နဲပျးနီၤ, ယုၢ်န့ၣ်ကဘၣ်အိၣ်ဖဲအံၤနီၤ, အိၣ်ဖဲန့ၣ် အဝဲထံၣ်လီၤယုၢ်ဘျီန့ၣ်, အကဟဲယီၢ်လီၤဒၣ်ဖဲန့ၣ်တတဲ ယီၢ်နီၤကွၢ်နီၤ ထံဆး ထံဆး, တမုၢ်တကိးမ့ၢ်ယၤ, OK, အိၣ်ခိးကွၢ်ဒီးလၢ ယကလဲၤဒိးခဲဝဲနီၤ, လဲၤဒိးလၢသ့ၣ်ခံနီၤ, ကဲ, လဲၤကွၢ်ခါဆူညါ, ကဲ, တမုၢ်တကိးသ့ၣ်ကိးဂၤနီၤ, ယဟဲလီၤတုၤလၢအဝဲဒိကအိတၢ်လီၢ်လံနီၤ, ယကလဲၤဒိးဝဲထံၣ် ယကလဲၤကွၢ်ထံၣ်နီၤ, အဝဲလၢဝၢ်ဘၣ်န့ၣ်နီၤ, ဘၣ်ဆၣ်ဒီးအဝဲဖဲအံၤဒီး ကါကျဲမုၢ်ထံးယဟဲလီၤတုၤဖဲ, ယကလဲၤဒိးဝဲလၢ ထံကျိဝၢ်လၢနဘၣ်လၢသ့ၣ်ဒိၣ်ကျါန့ၣ်နီၤ, သ့ၣ်နကွၢ်န့ၣ်, ကွၢ်ကၠိဖျၣ်နီၤ သ့ၣ်ဒိၣ်ဝၣ်ဒိၣ်လဲၤလဲၤနီၤ, OK, အိၣ်ခိးကွၢ်လၢယကလဲၤခဲကိးဒိပျးတမုၢ်တကိးနီၤ, ကဲ တမုၢ်တကိးသ့ၣ်အခါယဟဲတုၤလီၤလၢ ထံကျိပူၤလံနီၤ, ကလဲၤဖီလၢထံဝၢ်ပၤထံၣ်နီၤ. ကဲ တမုၢ်တကိး ယကလဲၤဒိးဝဲလၢသ့ၣ်ကျါလိၣ်န့ၣ်နီၤ, ကွၢ်, ကွၢ်ဖးဒိၣ်လံနီၤ, ကဲအဝဲဒုး သ့ၣ်ဒိၣ်ဝၣ်ထီလဲၤလဲၤနီၤ, ကွၢ်ထီၣ်အံၤ, ဖးထီၣ်လံနီၤ, သ့ၣ်ဒိၣ်ဝၣ်ထီလဲၤလဲၤနီၤ, ယကဒိးဖဲလီၤ, မ့ၢ်ကယၤဝဲသ့ၣ်တခိၣ်အလိၤဒံး, အသုဝဲန့ၣ် တၢ်အိၣ်တမံၤမံၤ အဝဲမတၤဒုးအိၣ်လဲၣ်န့ၣ် အဝဲ အနးဒ့န့ၣ်နၢ, နၢဘၣ်ထံၣ်ဂီၤဘၣ်ဟဲလီၤမး, ကဲ, ကလဲၤထီၣ်ဒိးလၢသ့ၣ်ခံဂၤ, ဖဲသ့ၣ်ဒ့လိၤဒံးနီၤ. ကဲ တမုၢ်တကိးသ့ၣ်အခါ ယဘံလီၤပၠးယုၢ်ဝံၤလံနီၤ, ယုၢ်အိၣ်ဖဲနီၤ, ခဲကိးယလဲၤထီၣ်ဘျးလၢသ့ၣ်ခံမ့ၢ်ဝံၤမးကဲ ယကဒိပၠးတမုၢ်တကိးသ့ၣ်နီၤ ကွၢ်အံၤ, အဝဲ တၢ်ပိဒီးခံဖျၢၣ်ဒီးအဃၢနီၤ, တၢ်ထံၣ်ဒီးခံဖျၢၣ်ညါဒီး, လီၤထံကီးထး, အဆါအီၣ်ဆါအီၣ် OK, အိၣ်ခိးကွၢ်လၢယလဲၤထီၣ်လၢသ့ၣ်ခံမ့ၢ်ဝံၤမးဒိပၠးထံၣ်လီၤနီၤ, ကဲ တမုၢ်တကိးသ့ၣ် ယဆဲးထီၣ်ဝံၤလံနီၤ, လၢသ့ၣ်ခံန့ၣ်နီၤ, လၢသ့ၣ်ခံန့ၣ် ကစိဝဲနီၤကဲနီၤန့ၣ် ယဒိးလီၤဝံၤနီၤ, စိဘူးဝဲကဲနီၤ, အမၤယဲနီၤ, OK, ကဲ, ဒ်လဲၣ်ဒ်လဲၣ်ဒီး ပဟဲကွၢ်လၢဂီၤနီၤ, အမၤသးကဲလဲၣ်နီၤ, အယကက့ၤထီၣ်ဝံၤမး, အိၣ်ခိးကနၣ်ဒီးဝဲတနၤညါဒံး, အဝဲဒုးထံဆးလံနီၤ, ကဘၣ်, အမ့ၢ်ဟဲလီၤဒုး မ့ၢ်ယီၢ်လီၤဘၣ်တၢ်တဘ့ၣ်န့ၣ်ဒုး, ထဲန့ၣ် တၢ်လီၤဝဲဒီးခရၣ်န့ၣ်အီၤလံ ကက့ၤထီၣ်တမုၢ်ဧၢ, က့ၤထီၣ်လံဘျီညါ, က့ၤလဲၤဒုးဟဲကွၢ်လၢဂီၤမးန့ၣ်, ဆိကမိၣ်ဒုး ကဘၣ်ထံဆးမး, အမ့ၢ်ဟဲလီၤတကဲလံ မ့ၢ်ဟဲလီၤယီၢ်ဘၣ်န့ၣ်, တကၢၢ်ဘၣ်တကၢၢ်ဘၣ်, OK, က့ၤထီၣ်ဆူဒၢးဃီနီၤ. ကဲ တမုၢ်တကိးသ့ၣ် အဝဲဒုး မုၢ်ဝါထီၣ်လံ မုၢ်ဆဲးလီၤလံနီၤ, မုၢ်ဆဲးလီၤ ဘီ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 လံနီၤ, ဘီဝဲလဲၣ် မုၢ်ထီၣ်ပာ်ထီၣ်လံ, OK, ယကလဲၤကွၢ်က့ၤ ယလဲၤ ဒိးဝဲဒိကိးအူမုၢ်ဟါခါဒ်နီၤ, မ့ၢ်ဘၣ်ဘၣ်သ့ၣ်ညါဘၣ်. ကဲ, အိၣ်ခိးကွၢ်ယလဲၤတုၤက့ၤဂီၤနီၤ, သ့ၣ်ညါ တၢ်ဒိးဒီးအါဘျီအမံၤမ့ၢ် ယဆိကမိၣ်မ့ၢ်တဘၣ်ဒံးဝဲဒီး အိၣ်ဘၣ်စဲးတၢ်ဘၣ်မး, မ့ၢ်တဘၣ်ဒံးဝဲဒီး ယဒိပျးဝဲတမူတကိး မ့ၢ်ဘၣ်မးနီၤ, မ့ၢ်ဘၣ်ဘျီဒီး ယကဒိပျးထံဃီလီၤ, မ့ၢ်ဘၣ်ဒီး ယဒိပျးလိာ်ညီထံဃီလီၤနီၤ. OK, အိၣ်ခိးကွၢ်ယကလဲၤတုၤခဲကိာ်န့ၣ်နီၤ ကမၤသးယါနီၤ. ကဲ တမူတကိးသ့ၣ်ဧၢ, ဟဲလီၤတုၤကဒါလီၤလၢအလီၢ်လီၤလံနီၤ, မ့ၢ်ကမၤသးယါလဲၣ်နီၤ, ဟဲထီဘၣ်ဒီး ထံကျိဖိဖးဒိၣ်လီၤလံ, ထံကျိဖိဘိဒီး, ထံကျိဖိဘိဒီးညၣ်အိၣ်ဝဲနီၤ, မ့ၢ်ဟဲဒိးအဘၢၣ်ဒီးဘၣ်လီၤဂာ်မးညၣ်အိၣ်ဒံး ပှၤလီၤဂ့ၤမးလီၤ, ကွၢ်သ့ၣ်ဒိၣ်ကျါဝၣ်ဒိၣ်ကျါလဲၤလဲၤလီၤဝဲ တအိၣ်, ကဲ, မ့မ့ၢ်န့ၣ် အိၣ်ခိးကွၢ်လၢယလဲၤ မ့ၢ်တုၤဂီၤလၢအဝဲ ယဒိးဒိကိးအူန့ၣ်ဘၣ်န့ၣ် ယကဒိပျးတမူတကိးထံၣ်နီၤ. ကဲ တမူတကိးသ့ၣ် အခါယဟဲဘူးလီၤလံနီၤ, ဘူးဒီးဝဲတၢ်ခါန့ၣ် မၤသးယါလဲၣ် ပကွၢ်ကံဝဲဒံး, လဲၤပကွၢ်ဒံး, ဖှ့, လီၤဂာ်မးထံဖိဒၢလီၤစဲးထီလီၤမးန့ၣ်, ဖှ့, ဘၣ်ဂၤန့ၣ် ဖှ့ဘၣ်ဧဲ ဘၣ်ဧဲ, အဘၣ်မးလံန့ၣ်, အိၣ်ခိးယကဆိဝဲန့ၣ်နီၤ, ဆိဝဲတမူတကိးထံၣ်နီၤ, အဘၣ်ဘၣ်ဘၣ်, ထံဆး ထံဆးဒိကိးအူ ဒိကိးအူနီၤ, OK တမူတကိး, မ့မ့ၢ်န့ၣ်ဒုး, အိၣ်ခိးကွၢ်လၢအဝဲ ယကလဲၤထီၣ်ဃဲၣ်ခိၣ်ကနီၤ မ့ၢ်တုၤလီၤမး ဝဲ ဃဲၣ်လီၤတဂၤဒိတဂၤဒုးဘၣ်ဒီး တပ့ၢ်သိၣ်ဘၣ်နၤ, အိၣ်ခိးကွၢ်လၢဃဲၣ်လီၤဝံၤမးနီၤ. ကဲ တမူတကိးသ့ၣ် အခါယဟဲဘူးလီၤလံနီၤ, ဘူးဒီးဝဲတၢ်ခါန့ၣ် မၤသးယါလဲၣ် ပကွၢ်ကံဝဲဒံး, လဲၤပကွၢ်ဒံး, ဖှ့, လီၤဂာ်မးထံဖိဒၢလီၤစဲးထီလီၤမးန့ၣ်, ဖှ့, ဘၣ်ဂၤန့ၣ်, ဖှ့ဘၣ်ဧဲ ဘၣ်ဧဲ, အဘၣ်မးလံန့ၣ်, အိၣ်ခိးယကဆိဝဲန့ၣ်နီၤ, ဆိဝဲတမူတကိးထံၣ်နီၤ, အဘၣ်ဘၣ်ဘၣ်, ထံဆး ထံဆးဒိကိးအူ ဒိကိးအူနီၤ, OK တမူတကိး, မ့မ့ၢ်န့ၣ်ဒုး, အိၣ်ခိးကွၢ်လၢအဝဲ ယကလဲၤထီၣ်ဃဲၣ်ခိၣ်ကနီၤ မ့ၢ်တုၤလီၤမး ဝဲ ဃဲၣ်လီၤတဂၤဒိတဂၤဒုးဘၣ်ဒီး တပ့ၢ်သိၣ်ဘၣ်နၤ, အိၣ်ခိးကွၢ်လၢဃဲၣ်လီၤဝံၤမးနီၤ. တမူတကိးသ့ၣ် အဝဲဒုးထံဆး ထံဆး ထံဆး သံလံဒီး ဘၣ်ဒီးမုၢ်ဟါလီၤန့ၣ် ဟဲတုၤလီၤဝဲအီၣ်ထံဃီ, ဘၣ်ထံဃီသံထံဃီလီၤ, ဃဲၣ်လီၤဒ် သံလံသံလံဘၣ်, ပှၤတခီဒ်ယဃဲၣ်လီၤဝံၤမး ယနဲၣ်ပၠးဒီးဃဲၣ်တသ့ဧါ. တမူတကိးသ့ၣ် အဝဲဒုး ထံဆးလံဒိကိး, တဒိၣ်ပသ့ၣ်ဘၣ်နီၤ ဒိကိး, တဒိၣ်ပသ့ၣ်ဘၣ် လၢအမျိုးချစ်မ့ၢ်ဘၣ်သ့ၣ်ညါဘၣ်, အမျိုးချစ် အမျိုးဒိၣ်ဘၣ်သ့ၣ်ညါ ဟဲယီၣ်ဘၣ်အပဒ့ဘိဒုး ပ့ၢ်ဘၣ်မး, ကဘၣ်ဘၣ်မး ယဒိကိးတဘ့ၣ်နီၤ, ထံဆးလံ, အဝဲဒုး နဲၣ်နီတခီဖီ ကဲ တမူတကိးသ့ၣ်ကိးဂၤနီၤ, ဆိကမိၣ်ဒီး video ယကမၤတၢ်မိၢ်လီၤ, အဝဲ ယဟဲဒီးတဂၤက့လီၤ, ပှၤဟဲဒိယၤ camera တအိၣ်ဒီး camera မ့ၢ်တအိၣ်ဘျီဒီး ကွၢ်လၢအဝဲ ယဒိလီၤနီၤ, ယလဲၤထီၣ်ဒိးလီၤဒီး အဝဲယလဲၤထီၣ်ဟံးန့ၢ်ဒီး ဒိတသ့ဘၣ်မး, ထီၣ်သ့ခံဝၣ်ဘိက့ၤဝဲလီၤတဲာ်မၤပ့ၢ်ဘၣ်နီၤ, OK, ကဲ ပကမၤတၢ် video မိၢ်လီၤနီၤ, ကဲ FC အလီၤအဲၣ်ဒီး ပရံသးအဒိၣ်တၢ်ဂ့ၤကိးဂၤကိးဂၤနီၤ, ယသ့ၣ်ညါလံမး နသုတအဲၣ်ဘၣ်ယၤ, နသုဟဲ subscribe ယၤဘျီန့ၣ် နသုအဲၣ်ဘၣ်ယၤဖးဒိၣ်လံ ယသ့ၣ်ညါမး, ယၤနာ်က့ အဲၣ်ဆၢဝဲသုက့ၤ, ဒီးယ subscribe ဒီးဘူးထီၣ်လံ, အခါဒီးဘူးထီၣ်ဝဲ 1000 လံနီၤ, အမ့ၢ်ဖျိခဲကိးဒီး မ့ၢ်တၢ်သးခုကအိၣ်ထံၣ်ယၤနီၤ, OK ဘၣ်စံးဘျုးစံးဖှိၣ်နသုဒိၣ်မး, ခီဖျိနသုဟဲ ဃ့ဃ့ဘါယၤ, ခီဖျိလၢနသုအဲၣ်ဘၣ်ယၤဒိၣ်ဒိၣ်ခိၣ်ဃိနီၤ ဘၣ်ကလဲၣ် ယကတဲယလဲၣ်, စံးဘျုးနသုတလၢာ်ဘၣ်နီၤ, ကတဲမီၢ်န့ၣ်လီၤ, ယၤနာ်က့ အဝဲတဲတၢ်သံဒိၣ်ဒိၣ်ပသ့ၣ်ဘၣ်နီၤ, OK, ဘၣ်ဆၣ်ဒီးကဲ, ကမၢလီၤဆၢအံၤ FC ကိးဂၤနီၤ, ကဲ FC လၢဒိၣ်တၢ်လီၤအဲၣ်, ပရံသးလၢဒီးအဒိၣ်တၢ်ဂ့ၤဂ့ၤ, ကိးဂၤကိးဂၤဒဲးန့ၣ် ကဲ, နသုဒီး ခိၣ်ကစၢ်ကျီကဆိၣ်ဂ့ၤနသု, ကစၢ်ယွၤကဆိၣ်ဂ့ၤနသု, မ့ၢ်ယၤ, ယဆိကမိၣ်ဒီး ခိၣ်ကစၢ်ကျီကစၢ်ယွၤခံပၤဒီး တၢ်ကီတၢ်ခဲတအိၣ်ဘၣ်နီၤ, ယဆိကမိၣ်ကန့ၣ်မး, မ့ၢ်ယၤဒီးခံပၤဒီးပျံၤတၢ်နီတမံၤလၢၤဘၣ်နီၤ, မ့မ့ၢ်ဒ်န့ၣ်ကဲ FC လီၤအဲၣ်ဒီး ပရံသးအဒိတၢ်ဂ့ၢ်ကိးဂၤကိးဂၤနာ်ကဲ, နသုခ့လီၤဒီးကဲ, မၤသ့အီၣ်အိၣ်အိၣ်ဆူၣ်ချ့လၢကိးဂၤဒဲးနီၤ.